ကနၣ်တၢ်ဖိခဲလၢာ်သ့ၣ်သု အိၣ်ဆူၣ်သုဝဲကိးဂၤဒဲး ကစီဒီ အဝဲမ့ၢ်ကညီစှီၤထါအသးနၢၣ်လၢစှီၤကျီယီၢ်ကျၢၤန့ၣ်လီၤ. ဒ်နံၣ်လၢအပူၤကွံာ် ပဘိးဘၣ်သ့ၣ်ညါပာ်စၢၤလၢပကရၤလီၤဒုးနၢ်ဟူပှၤဒိကနၣ်တၢ်ဖိလၢသုမှဲကျိဒီးသ့ၣ်ခိၣ်သဲးဖီထါ လၢအမ့ၢ်ဝဲပမံၤပပှၢ်ထါစံးပာ်အသိး, တဂီၤအံၤ ပကပတီၣ်ထီၣ်အီၤဒီးလဲၤအီၤတဂ့ၤဘၣ်တဂ့ၤ မ့ၢ်ဒ်သိးဒီးပှၤဒိကနၣ်တၢ်ဖိတဖၣ်ကခံကွၢ်ကၠီကွၢ် ထိၣ်ကွၢ်တယာ်ကွၢ်ဆိကမိၣ်ကွၢ်လၢအဂ့ၤကသ့အဂီၢ် ပကဟ့ၣ်အဒိတူၢ်ဖျါထီၣ်ထါစံးပာ်အတၢ်လီၤဂာ်လိာ်အသးသ့ၣ်တဖၣ် ဒ်အလီၢ်အိၣ်ဝဲအသိးန့ၣ်လီၤ. ပဝဲကညီကလုာ်ဖဲပနီၢ်ဆံးအခါ ပမိၢ်ပပၢ်ပဖံပဖုပမုၢ်ဂၢ်ဖါတံၢ် တဲယုာ်ပှၤတၢ်လၢပျၢၤပူဖိတဖၣ် ပကနၣ်အီၤမုာ်ဒိၣ်မးလီၤ. တုၤမ့ၢ်ပနီၢ်ဒိၣ်ထီၣ်ဒီး ပတကနၣ်လၢတၢ်လၢပျၢၤဒီးပူဖိတဖၣ်ဘၣ်. ဘၣ်ဆၣ်တုၤမ့ၢ်ပသးပှၢ်ထီၣ်ပိၢ်ထီၣ်ဒီးပဖိပလံၤလံန့ၣ်ဒီး ပတဲယုာ်က့ၤကဒီးပဖိပလံၤပူဒီးတၢ်လၢပျၢၤဖိသ့ၣ်တဖၣ် အဝဲအံၤမ့ၢ်ပဝဲကညီကလုာ်အလုၢ်အလၢ်တခါစ့ၢ်ကီးန့ၣ်လီၤ. တၢ်လၢပျၢၤတနီၤနီၤအိၣ်ဒီးအထါဖိတဖၣ်ဒီးတနီၤနီၤအထါဖိတအိၣ်ဘၣ်. ဒီးတၢ်အံၣ်အုတၢ်လၢပျၢၤထါအသီၣ်အိၣ်ဝဲလီၤဆီစ့ၢ်ကီးန့ၣ်လီၤ. တၢ်လၢပျၢၤလၢအအိၣ်ဒီးအထါဒ်အံၤအသိးတဖၣ် တနီၤနီၤန့ၣ် ယနီၣ်က့ၤအီၤတကုာ်တကျီတဖှံတဝၢ် တနီၤနီၤန့ၣ် ယသးပ့ၤနီၣ်ကွံာ်လံဒၣ်လဲာ်န့ၣ်လီၤ. တၢ်လၢယနီၣ်ဘၣ်က့ၤအီၤတကုာ်တကျီတဖှံတဝၢ်န့ၣ် မ့ၢ်ဝဲမုၢ်ယဲၢ်ဖဲအပူအထါတနီၤဒီး သူမှဲကျိဒီးသ့ၣ်ခိၣ်သဲးဖီအပူအထါတနီၤ နီၢ်နီၢ်တခီတၢ်လၢပျၢၤလၢအအိၣ်ဒီးအထါလၢအဘၣ်တၢ်တဲယုာ်တ့ၢ်လံယၤသ့ၣ်တဖၣ်န့ၣ် တၢ ဆၢနၤမ့ၢ်တုၤချၢလီၤကဲ ဆူညါက့ၤက့ၤဒၣ်နဝဲထိၣ်ကံၢ်ဘီဒီးနီၢ်ဆိကမိၣ်အပူခံ ခူနီၣ်လ့ဟဲက့ၤချ့ချ့ ကလီၤဘံသံနီၢ်မုၢ်အ့ ခူနီၣ်လ့ဒီးနီၢ်မုၢ်အ့အပူ သၢ ယိၤနၤတိၢ်ဖီယိၤနၤတြီ မုၢ်လၢ်ကၠီသံနီၢ်အဲၣ်ဒိးကွဲးကွီၢ်ဒီးနီၢ်ဘူအပူ လွံၢ် လၢပၢ်ခိၣ်ဆီအံၤဘၣ်အၢ မိၢ်ချိၣ်ကူလဲၤအီၤသ့ဃၢၤ မိၢ်ချိၣ်ကူဒီးနီၢ်ဆီမံၤအပူ ယဲၢ် နီၢ်ပူအဲၣ်ဆီဘံၣ်နါဒ့ လ့ကျ့နီၢ်ပူထီၣ်တသ့နီၢ်ပူဒီးဆီဘံၣ်နါဒ့အပူ ဃု မုၢ်ဒွဲဂ့ၤထံဖိသီၣ်သရဲ နပၢ်ဖဲးဃုာ်ဘၣ်ယကျဲတၢ်တဲမုာ်နၤထံဖိသီၣ်သရဲအပူ နွံ ပိာ်နကၠီစရဲအီၤကၠီစရဲ ဖီနကၠီစရဲအီၤကၠီစရဲ မုၢ်ဆ့ၣ်ဆ့ၣ်ဒီးတူၢ်ဒီးကွဲး မုၢ်ဟါဟါဒီးတူၢ်ဒီးကွဲး ကၠီစရဲမ့ၢ်သံတ့ၢ်ပဝဲ မတၤထီၣ်ကၠီစရဲလီၤကဲ ကညီခွါလၢအဆၢထၢၣ်ဒုးတၢ်လၢဒူသဝီကညီကလုာ်အဂီၢ် ကၠီစရဲအပူ ဃိး အံမီၢ်လ့ပှၤဖျဲးပှၤချ့ ထီပျီၢ်ဖီလူၤလၢ်တဂ့ၤ အံမီၢ်လ့ဒီးထီပျီၢ်ဖီအပူ ခွံ ဒးဘီဒိၣ်ဒးဘီပှၢ်သံ မုၢ်လၢ်ဒးဘီဆၢတ့ၢ်သံ ဒးဘီဒိၣ်အပူ 10 ယွၤက့ၤယွၤကျီနီၢ်ချၢၣ်ဒ့ ချၢၣ်ဒိးကၢ်ယွၤခိၣ်ဝ့ၢ်က့ၤကစၢ်ယွၤအပူ 11 သ့ၣ်မုၢ်တတီစ့တဘှဲ ယိၤဒိၣ်ကၠီၣ်ဖျီမုၢ်ယဲၢ်ဖဲမုၢ်ယဲၢ်ဖဲအပူ 12 သူမှဲက့ၣ်ကျီၢ်ဂုာ်သီဝံၤ သ့ၣ်ခိၣ်သဲးဖီအလီၢ်မံ သ့ၣ်ခိၣ်သဲးဖီဒီးသူမှဲကျိအထါသ့ၣ်တဖၣ်အပူသ့ၣ်တဖၣ်အံၤန့ၣ်လီၤ. ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, ဆူတၢ်ဘိးဘၣ်သ့ၣ်ညါ သူမှဲကျိဒီးသ့ၣ်ခိၣ်သဲးဖီအထါ, ဒီးသူမှဲကျိအတၢ်စံးပာ်လၢအမ့ၢ်ဝဲဒၣ်ယိၤဒီးပှၤကညီကီၢ်ဆၢန့ၣ်အိၣ်ဝဲဒၣ်ခံမံၤလီၤ. တၢ်တၢတမံၤန့ၣ်တၢ်စံးပာ်, ယဖါတံၢ်ပဒိၣ်တပ့ၢ်အဝဲတဲယၤ ဖိကၠီဒဲဧၢ, လၢယိၤကီၢ်ဒီးပှၤကညီကီၢ်ဆၢလၢအမ့ၢ်သူမှဲကျိန့ၣ် တၢ်စံးပာ်အိၣ်ဝဲတခါလၢအမ့ၢ်ဝဲဒၣ် သံခိၣ်တန့ၢ်ကၠီတဲာ်ကျ့, ယိၤဖိခီၣ်ဆၢအသးဘ့ၣ်, ပယီၤလၢမုၢ်နုာ်ဃ့က့ၤ ကီၢ်ကစၢ်ပၢၤဃာ်ဃ့ဃ့န့ၣ်လီၤ. ဒီးတၢ်မၤထီၣ်အသးဒ်သိးခဲအခဲအံၤအဆၢကတီၢ်န့ၣ်, တၢ်စံးပာ်ဝဲအံၤပဖးခီပညီလဲၣ်လဲၣ်ထီထီမ့ၢ်တဘၣ်ဘၣ်နာ်သက့လၢတၢ်မၤသးဖီခိၣ်ပကွၢ်ကဒါက့ၤန့ၣ် လၢအနံၣ်အါလါအါဝံၤအလီၢ်ခံ, ဒီးဖဲယိၤကီၢ်ဒီးပှၤကညီကီၢ်ဆၢဖဲသူမှဲကျိအကၢၢ်ခိၣ်န့ၣ် တရူးဟဲဆီလီၤသး တၢ်လၢသံခိၣ်န့ၣ်, တၢ်စံးပာ်စံးဒၣ်လၢအမ့ၢ်သံခိၣ်န့ၣ် မ့ၢ်ဝဲဒၣ်တရူးန့ၣ်လီၤ. တရူးဟဲဆီလီၤအသးလၢရၤမတံဝ့ၢ်ခိၣ်ဝ့ၢ်ဃၢၤဝ့ၢ်ပူၤဒီး ကိးကိၣ်သ့ၣ်တဖၣ်န့ၣ်, ခံခါဆၢကတီၢ်ခဲအံၤခီ တၢ်ဒုးဖးဒိၣ်သၢဘျီတဘျီဟဲလံလၢအဘၣ်ဃးဒီးတရူးဒီးအမဲရကၤန့ၣ်လီၤ. ကယဲၢ်တရူးအိၣ်တၢ်လီၢ်န့ၣ် အမဲရကၤကလူၤဒုးဝဲအဃိန့ၣ်ဒီး ပယီၤန့ၣ်ပျံၤဝဲဒၣ်အမဲရကၤ နီၢ်ဟးထီၣ်ဝဲတရူးတဒူၣ်န့ၣ် နာ်သက့ဒီးပှၤအိၣ်ဝဲတဒူၣ်လၢအတပျံၤအမဲရကၤအီၤန့ၣ် ကဟုကယာ် ဒီသဒၢဃာ်တရူးလၢန့ၣ် တရူးဝဲန့ၣ် တလိၣ်ဟးထီၣ်ဘၣ်အိၣ်ဖဲန့ၣ်လီၤ. အဃိဒီးလၢယိၤခီန့ၣ် ယိၤဖိခီန့ၣ် တဲအါတဲဂီၢ်ဘၣ်ကိၢ်ဘၣ်ဂီၤဒီးရဲၣ်ကျဲၤက့ၤလိာ်သးဒီးတရူးပဒိၣ်န့ၣ် တုၤလၢခဲခဲအံၤန့ၣ် တဝံၤဒံးဘၣ်. အတၢ်မၤအသးဒ်န့ၣ်တခါ, ဒီးမ့မ့ၢ်လၢ အန့ၣ်သ့ၣ်ခိၣ်သဲးဖီဒီးသူမှဲကျိအထါခီန့ၣ် တချုးလၢတၢ်မၤဒံးအသးဘၣ်န့ၣ် ထါအံၤန့ၣ် စံးပာ်တၢ်အူပာ်စၢၤယံာ်တ့ၢ်လံမးလီၤ. လၢအပူၤကွံာ်တၢ်မၤလံအသးတဘျီလၢအပူၤကွံာ် 1111 နံၣ်, ဝံၤအလီၢ်ခံ 1700 တၢ်ဘၢၣ်စၢၤန့ၣ် မၤကဒီးသးတဘျီဒီး ဝံၤအလီၢ်ခံ 1780 ဒီး 1970 ဘျဲၣ် တၢ်မၤကဒီးအသးတဘျီကဒီး, ဒီးခါလၢကဟဲလၢအကမၤဒံးအသးန့ၣ် ကမၤအသးလၢမတၤတဂၤအစိၤလဲၣ် ပတဲတဘၣ်ဘၣ်. အဃိဒီးအဝဲအံၤန့ၣ်မ့ၢ်ဝဲတၢ်စံးပာ်တခါလၢပဝဲဒၣ် ကညီကလုာ်လၢပှၤကီၢ်သူလ့ၤဖိသ့ၣ်တဖၣ်အဂီၢ်န့ၣ် အဃိန့ၣ်ဒီး ဒ်မုၢ်ဟါဖါတံၢ်ဖံဖုတဲယၤအသိး ယတဲယစိၤလီၤ ဖိလံၤလၢလီၢ်ခံတစိၤလၢကနၢ်ဟူဘၣ်အဂီၢ်လၢကပာ်သူၣ်ပာ်သးဝဲဒၣ်အဂီၢ်လၢခါလၢခဲတစိၤကဒီးအဂီၢ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် အခဲခဲအံၤန့ၣ် ယသးပှဲၤထီၣ်လံ 71 နံၣ်လံ. နုာ်လီၤလၢမံၤတိၤပှၤတီၤဆၢကတီၢ်လံ, တယံာ်တမီၢ် ပှၤဒိကနၣ်တၢ်ဖိတနၢ်ဟူလၢတၢ်ရၤလီၤထါလၢအဘၣ်ဃးဒီးစီၤကျီယီၢ်ကျၢၢ်အတၢ်ကတိၤန့ၣ်ဘၣ်. သတးဒီး မုၢ်လီၤယဲၢ်ဘီထူကလုၢ်ပှ့ၤ ဟ့ၣ်ပလီၢ်တချုးတၢ်ခံး, ကွၢ်နီၣ်နပၢ်ခီၣ်ဒ့, မၤဘျုးအီၤဖဲနမၤသ့န့ၣ်လီၤ. ခါလၢခဲအဝဲအံၤန့ၣ်မ့ၢ်ဝဲ စီၤကျီယီၢ်ကျၢၢ်ပျုးဃာ်ဝဲဒၣ်လၢ 2011 လၢ တၢ်ရၤလီၤကလုာ်သန့အပူၤအသိး လၢခါလၢခဲပကရၤလီၤဝဲဒၣ်သူမှဲကျိအထါစံးပာ်န့ၣ် ဒ်သိးကၠီကိၢ် လၢယပျုးဃာ်အသိးန့ၣ်လီၤ. တမ့ၢ်ယကွဲးန့ၢ်အသီဘၣ်, ဒီးတၢ်မၤတ့ၢ်အသးလၢ အန့ၣ်ယတၢ်လဲၤခီဖျိပူၤသ့ၣ်တဖၣ် ဟ့ၣ်ခီဟ့ၣ်နီၤက့ၤဖိလံၤလၢလီၢ်ခံတစိၤန့ၣ်လီၤ. ဒီးယသ့ၣ်ညါစ့ၢ်ကီးလၢပှၤကွၢ်ထါန့ၣ်စှၤဒိၣ်မးလီၤ. မဲာ်နၤသက့ အအါမ့ၢ်ဂ့ၤ အစှၤမ့ၢ်ဂ့ၤ ပှၤဖိနဲၣ်ကဲကကဲထီၣ်ပှၤတကထိ, ပှၤအဆံးန့ၣ်ကကဲထီၣ်လၢပှၤတၢ်ကလုၢ်ဖးဒိၣ်န့ၣ်လီၤ. အဃိန့ၣ်ဒီး ကယဲၢ်ပှၤလၢအဒိကနၣ်တၢ်ဖိ အဒိကနၣ်တၢ်ထါအအါမ့ၢ်ဂ့ၤ အစှၤမ့ၢ်ဂ့ၤ မ်ယွၤဒုးကဲထီၣ်သုလၢပှၤတကလုာ်ဖးဒိၣ်န့ၣ်တက့ၢ်. ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, ခါလၢကဟဲ ကွၢ်လၢ် ကဟဲန့ၣ်လီၤ. ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, မ်သုဘၣ်အမုာ်ထီဘိတက့ၢ်.